အိၣ်ဆိးလါစ့ၣ် အိၣ်ဆိးလါစ့ၣ် ဖျိးဖူၡိးဖူ စဝါဒီခါ စးမၤမၤလံကီးနီၤ တဟါညါအံၤန့ၣ် တၢ်ကစီၣ်လၢ သုးခိၣ်သးမညီဖိကတဲလီၤတခီန့ၣ်နီၤ ဘၣ်ထွဲလၢကီၢ်ရ့ၣ်ဘျ့းဒဝဲၢ်သုးက့လွံၢ်လီၤ. ပှၤတဂၤဟဲထဲ message သုးခိၣ်သးမညီဖိနတဲဒၣ်တဘျီဘျီဒီးသုးက့လွံၢ် တၢ်ကစီၣ်ခံဘျီသုးက့လွံၢ်တၢ်ကစီၣ် ဒီးတမ့ၢ်ဒ်န့ၣ်ဘၣ်နီၤ. ကဲဝဲလၢသုးခိၣ်သးမညီဖိန့ၣ် အိၣ်လၢသုးက့လွံၢ် ဒီးဒိၣ်ထီၣ်လၢသုးက့လွံၢ်ဒီး သုးက့လွံၢ် အဟီၣ်ခိၣ်မဲာ်ဖံးခိၣ်န့ၣ် ဒီးအဟီၣ်ကဝီၤန့ၣ် ယလဲၤတုၤဘၣ်ကိးဘ့ၣ်ဒဲးလီၤ. တဲသ့ ခီဖျိလၢသုးက့အဂၤဃီန့ၣ် ယတလဲၤတုၤဘၣ် ဒီးခိၣ်နၢ်အံၤတသ့ၣ်ညါဘၣ် ဒီးဟီၣ်ခိၣ်မဲာ်ဖံးခိၣ်ဒီး ယတသ့ၣ်ညါထွဲဘၣ်အဃိန့ၣ်မး ယတသ့ၣ်ညါဘၣ်အဃိန့ၣ်ဒီး ယကတဲလီၤတၢ်ဒီး မ်ယကွၢ်တၢ်လီၢ်တၢ်ကျဲအမံၤတဘၣ်စ့ၢ်ကီးခဲလၢာ်ဘၣ်. အဃိန့ၣ်တဟါညါအံၤန့ၣ် အဆိကတၢၢ်န့ၣ် ပကလဲၤလၢတၢ်ဒုးတၢ်ကစီၣ်, မ်တၢ်ဒုးတၢ်ကစီၣ်န့ၣ် ကီၢ်ရ့ၣ်ဘျ့းဒဝဲၢ်သုးက့လွံၢ်နီၤ, ခ့တၢ်ကၠီမဲဒီၣ်ဒံး အတၢ်လၢယပာ်ပၢနီၤမး, အဃိန့ၣ် ဖဲမဟါတနံၤန့ၣ် ပုၢ်သီလဲၤထံးမဟါတနံၤ မ့ၢ် 3 သီ 4 သီ 5 သီ တဲတဘၣ်ဘၣ် ဖဲမဟါတနံၤ လၢသုအိၣ်သ့မဟါတနံၤန့ၣ် တၢ်ဒုးကဲထီၣ်, ဒီးတၢ်ဒုးကဲထီၣ်န့ၣ် ဝံၤအလီၢ်ခံန့ၣ်နီၤ ကဘီယူၤ ဟဲကွဲးလီၤဝဲဒၣ်မ့ၣ်ပိၢ်လဲၤဘၣ်ဝဲသီခါဖၠၣ်, ဒီးသီခါန့ၣ်ဘၣ်ဒိစ့ၢ်ကီး အိၣ်စ့ၢ်ကီးတနီၤနီၤ, အဃိန့ၣ်ဒီး သီခါဒုးမ့ၢ်ဘၣ်ဒိဒုး ကၠိလီၤဆူဝဲၤဒုးဝဲၤဒုးညီညီဖိလီၤနီၤ, ပကတဲဒ်လဲၣ်န့ၣ် ဖဲတၢ်ဆၢကတီၢ်န့ၣ်ဘၣ်လၢ သုးတမှံၤလၢ ထံဘျုးလၢအထီၣ်ဝဲတၢ်မၤလိတဖၣ် ဟဲက့ၤလီၤဝဲကါ 18 ခိၣ်တဲဝဲဒၣ်, ဒီးလဲၤထီၣ်ဆူဒၣ် တၢ်ကၠီမဲဒီၣ်လၢခ့တၢ်ဝဲန့ၣ်နီၤ, လၢခ့တၢ် လဲၤထီၣ်ဖဲန့ၣ်, အဃိန့ၣ်ဒီး ကါ 18 ခိၣ်ဒီးသုးအိၣ်ပာ်စၢၤဂီၤဖဲန့ၣ်, ဒီးပယီၤသုးန့ၣ် ကဟဲကအိၣ်အဂၤ 70 ဧါတဲဝဲဒၣ်, ယဆိကမိၣ်ညါလၢန့ၣ်ခီကါ 18 ခိၣ်ဒီး ပယီၤသုးအဂၤ 70 လီၤဒီး သုးကအိၣ်ဒီးပာ်စၢၤဂီၤဖဲန့ၣ်တနီၤ KTLA သုးရ့ၣ်ခံအပှၤအိၣ်တနီၤ သုးရ့ၣ်ဆံအိၣ်တနီၤ ဆိကမိၣ် ပယီၤသုးအဂၤ 70 န့ၣ်မ့ၢ် ကပၢၤထီၣ်န့ၣ်ဘၣ်လဲၣ်. ယဆိကမိၣ်ညါဒီး ပကတဲလၢပှၤကညီအနီၣ်ဂံၢ်နီၣ်ဒွး သုးအနီၣ်ဂံၢ်နီၣ်ဒွးအိၣ်ပှဲၤပှဲၤန့ၣ်ညါ, ပယီၤသုးန့ၣ်ပျဲက့ၤနီတဂၤလၢၤဝဲလဲၣ်. တမံၤန့ၣ်ခီန့ၣ် မ့မ့ၢ်လၢဟီၣ်ခိၣ်ဖျၢၣ်ဃိန့ၣ် ပကတဲဒ်လဲၣ်န့ၣ် ပတပျံၤတၢ်သးဘၣ်. မ့ၢ်ပယီၤဟီဒုၣ်ဒါအိၣ်ဒီး အကဘီယူၤဒီး အမၤနၢၤတၢ်လၢအကဘီယူၤလီၤ. ဟဲဝဲလၢတၢ်ဖးဖီဒီး တၢ်ဖးဖီဒုးတၢ်ဒုးတၢ်ယၤအိၣ်တသ့ဒီး တန့ၢ်ဒီး ပဝဲဒၣ်ပှၤကညီဃီ တၢ်ဒုးတၢ်ယၤ လၢတၢ်ဖးဖီ အတၢ်ပီးတၢ်လီတအိၣ်ဒီး အဃိန့ၣ်ဒီး ယအဲၣ်ဒိး ဟ့ၣ်ကူၣ်ဟ့ၣ်ဖးကလီၤတၢ်နီၤ. အဃိန့ၣ် KTLA မ့ၢ်ဂ့ၤ, ကညီသုးမုၢ်ဒိၣ်မ့ၢ်ဂ့ၤ, သုမ့ၢ်ပာ်ဖှိၣ်ဒီးသုကျိၣ်သုစ့ဒီး သုမ့ၢ်ပှ့ၤဂၤကျိခးကဘီယူၤတခိၣ်ဒုးန့ၣ် ကမ့ၢ်တၢ်အဂ့ၤနၤ. နကဲပှ့ၤဒ်သိးဒီးသုးခိၣ်ဒးဘီပှ့ၤအဂ့ၤအီၤ, ခးတဘီဒီးသံတဂၤဒုး အဝဲဒုးထွံၣ်သံဒီးန့ၣ်, ခးတဘီဒီးသံတဂၤဒုး အဃိန့ၣ် ပဘၣ်ပှ့ၤ ဘၣ်ပှ့ၤလၢ original လၢဘီအမဲရကၤဘီ ဘီသးမုၢ်မုၢ်နီၢ်နီၢ်ကဲနီၤ. ပလဲၤပှ့ၤလၢ ပှၤဘီဒီး mistake အတုာ်ဒုး အိၣ်ဒီးနခးဒီးအိၣ်ဒၣ်နသံန့ၣ်. အဃိန့ၣ် ပမ့ၢ်ပာ်ဖှိၣ်ထီၣ်ပသး ဒီးပမ့ၢ်ပှ့ၤကကျိခးကဘီယူၤတဆိညါလၢ ကီၢ်ရ့ၣ်ဘျ့းဒိၣ်သုးက့လွံၢ်ဟီၣ်ကဝီၤဒုး ယဆိကမိၣ်ဒုးကဘီယူၤန့ၣ်ဝးဒီးဘူၣ်လီၤဘၣ်. အဃိန့ၣ်ခီဖျိလၢပပာ်ဖှိၣ်တၢ်သးတန့ၢ်ဘၣ်. တနီၤကလဲၤလၢ independent တနီၤလဲၤလၢ federal အဃိန့ၣ် ပမ့ၢ်လဲၤဒၣ်ဒ်န့ၣ်ခီဒုန့ၣ် ပကတဲမးလၢ တၢ်ဆၢကတီၢ်ကယဲၢ် ပမ့ၢ်ပာ်ဖှိၣ်ဒၣ်ပသး လၢပကလဲၤဆူထံသဘျ့ကီၢ်သဘျ့ဒုန့ၣ် မ့ၢ်တၢ်ဆၢကတီၢ်ကအိၣ်ဒၣ်ဖဲဒၣ်တနံၣ်နံၣ်ဘျဲၣ်ဘျဲၣ်ခံနံၣ်ဃၣ်လီၤ. အဃိန့ၣ် ခဲနံၣ်ဂီၢ်န့ၣ် တနီၤလဲၤလၢ independent တနီၤလဲၤလၢ federal အဃိန့ၣ် တၢ်တညီဒံးဘၣ်. တၢ်တညီဒံးဘၣ်. အဃိန့ၣ် ပသးတလီၤပလိာ်တၢ်သးဘၣ်. ပဝဲဒၣ်ပပှၤကညီတကလုာ်န့ၣ် တၢ်ဃူတၢ်ဖိးတအိၣ်ဘၣ်အဃိန့ၣ်မး လီၤကီၢ်လီၤကၠိလၢ ကလုာ်ဂၤသ့ၣ်တဖၣ် အမဲာ်ခိၣ်မဲာ်ညါ ခီဖျိတၢ်ဃူတၢ်ဖိးတအိၣ်ဘၣ်. ကဲခဲနံၣ် ပကလဲၤလၢ ထံသဘျ့ကီၢ်သဘျ့လီၤ. ပကလဲၤလၢ independent ဧါ, လဲၤဒ်သိးသိးဒီးဝံၤလီၤ. အဝဲအံၤလဲၤလၢ independent တနီၤ လဲၤလၢ federal တနီၤ ကဲထီၣ်ဝဲခံဒူၣ်. အဃိန့ၣ် ပကလဲၤနုာ်ထံသဘျ့ကီၢ်သဘျ့ဒီး ပကမၤန့ၢ်က့ၤ ပထံပကီၢ်န့ၣ် မ့ၢ်တၢ်ကီတၢ်ခဲဖးဒိၣ်တခါညါ. ယအဲၣ်ဒိးတဲသုဒ်န့ၣ်လီၤ. ပာ်ဖှိၣ်ဒီးသး ပာ်ဖှိၣ်ဒၣ်တၢ်ဒီး အခဲအံၤန့ၣ် ပကတဲလၢပ KNU အသုးမုၢ်ဒိၣ်ဒၢးန့ၣ်ကဲတၢ်န့ၣ်ကဲန့ၣ် သံန့ၣ်တမ့ၢ်သံလၢပှၤကလုာ်အဂီၢ်ဘၣ်. သံလၢပယီၤအဂီၢ်လၢ သံလၢဖုကွဲၤထူဝ့အဂီၢ်လီၤ. မုၢ်မဆါတနံၤအံၤန့ၣ် ပပှၤကလုာ်လၢ အကဒိးကိးလၢ ကညီဒီကလုာ်စ့ဖှိၣ်ကရၢတဒူၣ်န့ၣ် ပ KNU သုးမုၢ်ဒိၣ်တဒူၣ်န့ၣ် လဲၤဒၣ်လၢပယီၤအဂီၢ်လီၤ. ဒၢးတၢ်လၢပယီၤအဂီၢ်လီၤ. တမ့ၢ်ဒၢးလၢအပှၤကလုာ်အဂီၢ်ဘၣ်. တမ့ၢ်လၢကဒုးနံၤက့ၤအထံတဘျ့အကီၢ်တဘျ့ဘၣ်. အဝဲန့ၣ်ယတဲသုရှဲရှဲဖိလီၤဝဲန့ၣ်. အဃိန့ၣ် အတၢ်ဒုးဝဲန့ၣ်အိၣ်ဒၣ်မၤယီၤထံဖိကီၢ်ဖိအမဲာ်လီၤ. တၢ်ဒုးကဲန့ၣ်ကဲတဘျီဂ့ၤတဘျီဂ့ၤန့ၣ်အိၣ်ဒၣ် မ့မ့ၢ်လၢသုးက့အဂၤဒ်တဲ မ့မ့ၢ်ကီၢ်ရ့ၣ်ဘျ့းဒဝဲၢ် ယသ့ၣ်ညါခဲလၢာ်လီၤ. အိၣ်ဒၣ်လၢခးပူၣ်ဒီးကျိဒ်န့ၣ်ဒီး တၢ်ဒုးကဲထီၣ်ဝဲအံၤန့ၣ် ဒီးကဘီယူၤဒၣ်ဟဲကွဲးလီၤတၢ်ဟီမလဲၣ်, ဟဲကွဲးလီၤဘၣ်လၢကမျၢၢ်အကျါန့ၣ်, လၢတၢ်ဒုးတၢ်ယၤအကျါဒုးကွဲးလီၤဝဲတဘူၣ်န့ၣ်, ဒုးဝဲဘၣ်ဒီးလၢဒၣ် ကွဲးလီၤဝဲမံၤပိၢ်ဘၣ်ဒီးလၢဒၣ် နကွၢ်ဒၣ် လၢခ့တၢ်ဒီးဖဲမဟါတနံၤလဲၤကွဲးလီၤမံၤပိၢ် တဘၣ်လၢ အဒုၣ်အဒါကျါဘၣ် လဲၤဘၣ်လၢကီၢ်ခါဖၠၣ်နဒွးယၤဒီး အဃိန့ၣ် ပကတဲလၢန့ၣ် အ federal အတၢ်ဒုးဝဲအံၤန့ၣ် ဒုးဃ့ၢ်လၢထံဖိကီၢ်ဖိဒီးကမျၢၢ် ဒုးဖှီၣ်လၢထံဖိကီၢ်ဖိဒီးကမျၢၢ် အတၢ်အိၣ်တၢ်ဆိးဒီး ပကတဲလၢန့ၣ် ဒုးကဲထီၣ်ဝဲဒၣ်ထံဖိကီၢ်ဖိဒီးကမျၢၢ်အတၢ်ကီတၢ်ခဲလီၤ. အဝဲန့ၣ် ယတဲလိၤလိၤလီၤ. မ့ၢ်သုးက့အဂၤဒ်တဲ မ့ၢ်သုးက့လွံၢ်ဒုးဖဲလဲၣ်ဒုးယတနာ်ဘၣ်. အတၢ်ဒုးတၢ်ယၤန့ၣ် ယပဲာ်ဖးနီၤဖးဘၣ်လီၤ. အတၢ်ဒုးတၢ်ယၤန့ၣ် ယပဲာ်ဖးနီၤဖးဘၣ်လီၤ. ဒုးမၤအါထီၣ်သုး မၤအါထီၣ်သံန့ၣ် တမ့ၢ်လၢ ကဒုးန့ၢ်အထံအကီၢ်ဘၣ်, ကဒုး ကလဲၤနုာ်ဆူကီၢ်တဘျ့ဧိၤဘၣ်. အိၣ်ဒၣ်လၢကမၤအါဒၣ်သုးသံလၢကဟံးန့ၢ်ဝဲဒၣ်ပယီၤအတၢ်ဘံၣ်တၢ်ဘၢလီၤ. ဒီးကဟံးန့ၢ်ဝဲဒၣ်အဝဲသ့ၣ်အမုၢ်ကျိၤဝဲၤကွာ်အတၢ်ဘံၣ်တၢ်ဘၢလီၤနီၤ, ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် တၢ်ဂ့ၢ်တခါန့ၣ် ပကတဲယကပာ်တီၢ်ကထဲလီၤ. ဒီးပကလဲၤလၢ တၢ်လီၤမၢ်အဖီခိၣ်, တၢ်လီၤမၢ်အဖီခိၣ်န့ၣ် ယဃုသ့ၣ်ညါဝဲဒၣ် ကဘှ့ကဘှ့န့ၣ် ဘၣ်ထွဲလၢ မီတစဲးကၢၤလၢယိၤကီၢ်လၢအလီၤမၢ်လၢထံဆၢကီၢ်ဆၢသ့ၣ်တဖၣ်န့ၣ် ပဘၣ်ပလီၢ် မ့ၢ်ဒၣ် KNU အဒံၣ်အဖိအဖိအလံၤ အခိၣ်အနၢ်အဖိအလံၤ ပကတဲလဲၣ်န့ၣ် အတၢ်ဟုၣ်တၢ်ဘျၣ်လီၤ. အဃိန့ၣ် ယတကိးဖျါဒၣ်အမံၤဒံးဘၣ်. ယမ့ၢ်ကိးဖျါဒၣ်အမံၤတဘျီန့ၣ် သုကသ့ၣ်ညါဘၣ်လီၤ. ပှၤဟုၣ်တၢ်ဖိ ဟုၣ်တၢ် မီတစဲးကၢၤန့ၣ် နက့ၤကၠီၣ်တုၤအလဲၤအလဲၤတပာ်ဘၣ်, တုၤလၢဂဲၤဒီးသမံသမိးသၢ နလဲၤပှ့ၤမီတစဲးကၢၤတခိၣ် ကဘၣ်ပာ်ဒီးလဲၤဒီးလဲၤဒီး အဝဲမီတစဲးကၢၤတုၤအလဲၤအလဲၤတပာ်ဘၣ်, နကလဲၤတဲလၢနကလဲၤပှ့ၤ ဖဲလဲၣ်အိၣ်ဒၣ်တၢ်ဟုၣ်တၢ်ဘျၣ်အကျဲလီၤ. အဃိန့ၣ် ပကတဲလဲၣ် သုးက့လွံၢ်လၢပှၤလၢအိၣ်လၢတြဲၤဒူၣ်န့ၣ်မ့ၢ်ဒၣ် ပှၤတခိၣ်လဲၤခါတဒူၣ်န့ၣ်လီၤ. ပှၤဟုၣ်ပှၤဘျၣ်တမ့ၢ်ထံဖိကီၢ်ဖိဒီးကမျၢၢ် မ့ၢ်ဒၣ် KNU အဒံၣ်အဖိ အပဒိၣ်ပပှၢ်သုးခိၣ်သုးနၢ်အပဒံၣ်အဖိဒူၣ်န့ၣ်လီၤ. ယအဲၣ်ဒိးတဲန့ၣ်က့ ယတကိးဖျါဒၣ်အမံၤဒံးဘၣ်. ယမ့ၢ်ကိးဖျါဒၣ်အမံၤန့ၣ် ကဆှါဘၣ်ဖဲ, ကဆှါတကွံာ်ဘၣ်ဖဲ မ့ၢ်ဆှါဒီးခီန့ၣ် ပဖီၣ်ပဂဲၤတၢ်ကီ အဃိန့ၣ် ပကတဲဒ်လဲၣ်န့ၣ် မီတစဲးကၢၤန့ၣ် နက့ၤကၠီၣ်တုၤအလဲၤအလဲၤတပာ်ဘၣ်, နကၠီၣ်ဖျိ ကထီၣ်ဒီးဝဲဖဲဒၣ် မ့မ့ၢ်လၢကီၢ်ကၠီၣ်တဲာ်ကပၤန့ၣ် မံၤဘျီကျဲန့ၣ်ကဘျီလီၤ. အကျဲဖၠါလါအိၣ်လီၤ. တက့ၤလိၤလိၤဘၣ်, ယိၤအကဲဘၣ်အိၣ်, ကျဲအကျဲအိၣ်လီၤ. နကက့ၤတုၤလၢ ထံဆၢကီၢ်ဆၢ က့ၤတုၤလၢ ကီၢ်ပယီၤတကပၤန့ၣ် က့ၤဘျီဝဲကျဲတဘၣ်လၢၤဘၣ် က့ၤလီၤဒၣ်, တဲဝဲသ့ၣ် ပကတဲလၢပ KNU အကဲလီၤ. အဃိန့ၣ်က့ၤတုၤဒီး လဲၤသမံသမိးသၢ မီတစဲးကၢၤတခိၣ်တုၤလဲၤလဲၤတပာ်ဘၣ်, နဟးက့ၤဟုၣ်ဖဲလဲၣ် နဟးက့ၤန့ၢ်ဖဲလဲၣ်, နဘၣ်ဃုသံကွၢ် နဘၣ်ဃုသမံသမိးက့ၤသၢ, အခဲန့ၣ်မ့ၢ်ဒၣ်တၢ်တမံၤဃီလၢ်တၢ်လီၤ. မ့ၢ်ဒၣ်တၢ်တမံၤဃီလၢ်တၢ်လီၤ. ဒီးပကလဲၤလၢ အသီတခါကဒီးနီၤ, အသီတခါန့ၣ် ယဒိးန့ၢ်ဘၣ်တၢ်ကစီၣ်ဒ်န့ၣ် တဘျုးသီလံဘၣ်ဆၣ်န့ၣ် ကန့ၣ်ယတဲဖျါန့ၣ် ယကတဲဖျါခဲန့ၣ်လီၤ. အခဲန့ၣ် 5 လါနီၤ, လၢကီၢ်ရ့ၣ်ဘျ့းဒီးသုးက့လွံၢ်အ 5 လါ ဟဲက့ၤအိၣ်က့ၤဖဲဒၣ် ထီၣ်မၤမွါဒီးထီၣ်မၤဖျိတလံ, နကဲပျဲလီၤဝဲဒၣ်လၢဒၣ် ပကတဲဖးဒဲး အဝဲပှၤတီခိၣ်ရိၣ်မဲတၢ်အဒိၣ်ကတၢၢ်လီၤဖဲန့ၣ်, လၢဟးပၠးဟးနဲၣ်ကျဲမး, ဃ့ၢ်ထီၣ်ဃ့ၢ်လီၤလၢကီၢ်ဆၢဘီဘီ လၢကီၢ်ကၠီၣ်တဲာ်ဘီဘီ က့ၤထီၣ်ဘီဘီမး, အခဲန့ၣ် ကၠီဖးဒဲးဝဲပာ်ကဖုလၢတၢ်ကၢၣ်နီၤ, မ့ၢ်သ့နီၣ်တဂ့ၤလၢဒၣ် အဘၣ် ပကတဲလၢသုးက့လွံၢ်အမံၤပိၢ်ခါန့ၣ် မ်ခိၣ်နၢ်ဘၣ်အံးထွဲကွၢ်ထွဲအီၤ, မ်ဘၣ်ကဟုကယာ်အီၤဒ်သိးကသံအဂီၢ်န့ၣ်မး, မ့ၢ်သ့ၣ်ညါသုပာ်သံလၢအခါန့ၣ်ဝံၤလီၤမး, ပှၤလၢအတသ့ၣ်ညါကတၢ်ဘျုးတၢ်ဖှိၣ်ဝဲန့ၣ်, သုပာ်သံနၤဂ့ၤကတၢၢ်လၢ အဃိန့ၣ်ခဲနံၣ်ကၠီဖးဒဲး မ်လၢကီၢ်ကၠီၣ်တဲာ်ပာ်သုဘၣ်ပလီၢ်သုသး, မ့ၢ်သုဘၣ်ပလီၢ်သုသး, နကဲဆၢကတီၢ်ခဲနံၣ်တလိၣ်ပလီၢ်သုသးလၢၤဘၣ်. မ့ၢ်ပကတဲအံၤလဲၣ်န့ၣ် လိၣ်ပလီၢ်ပသးလၢၤဘၣ်. သုဝဲသ့ၣ်မ့ၢ်ခး KTLA အမဲာ်သၣ် အမံၤအသၣ် အမဲာ်သူၣ်မဲာ်သးဟးဂီၤခဲလၢာ်လီၤ. ပပှၤကလုာ်ကဒဲဒဲဘၣ်မၤသံမၤဝီလိာ်သး ဘၣ်ခးသံခးဝီလိာ်သးလီၤဝဲန့ၣ်. အဃိန့ၣ်ဒီး ပကတဲယဲလၢတၢ်ဆၢကတီၢ်လၢမုၢ်မဆါတနံၤညါနီၤ, တနီၤလဲၤလၢ federal, တနီၤလဲၤလၢ independent အဃိန့ၣ် ကဲဝဲဒၣ်ပသုးဝဲဒၣ်ခံဒူၣ်, တမ့ၢ်လၢကပာ်ဖှိၣ်ဒီးတၢ်တမံၤဃီဒီး ပကနုာ်လီၤဆူထံသဘျ့ကီၢ်သဘျ့ပူၤဘၣ်. လၢပကနုာ်လီၤဆူထံသဘျ့ကီၢ်သဘျ့ပူၤန့ၣ် ဖးကီညါ, ကဲဝဲသုးခံဒူၣ် အဝဲတဒူၣ်ဃီန့ၣ် မၤဃုာ်ဒီးဒုၣ်ဒါ, လၢဝဲတဒူၣ်ဝဲန့ၣ် ဂဲၤဆၢထၢၣ်လၢအခီၣ်ဒီး ဂဲၤဆၢထၢၣ်ဒီးဝဲလၢဒၣ်အဘူၣ်အတီၢ်တဝဲလီၤ. အဃိန့ၣ် ပကတဲဒ်လဲၣ်န့ၣ် သုမံၤဒၢးဒၣ်ယါန့ၣ် ဒၢးဆူမဲာ်ညါအနံၣ် 20 လၢအကယၤန့ၣ် သုတဒိးန့ၢ်ဘၣ်တၢ်မုာ်တၢ်ခုၣ်နီတဘျီဘၣ်. လၢအဒၢးကဒီးဒၢး, လၢအမၤတံၤမၤသကိးဒုၣ်ဒါဟီမၤ, လၢအထံၣ်သကိးဒုၣ်ဒါန့ၣ်ထံၣ်လီၤ. ပကတဲလဲၣ် ပတၢ်ပၢၢ်ဆၢအံၤဝဲ 77 နံၣ်ဝဲန့ၣ် တၢ်လဲၤထံၣ်ဒီးဒုၣ်ဒါန့ၣ် ပဂ့ၢ်အဘျီမးတဘၣ်ဘၣ်. ဒုၣ်ဒါတဟ့ၣ်ကလီက့ၤနၤအထံအကီၢ်ဘၣ်. အိၣ်ဒီးပကဘၣ်ဒုးန့ၣ်လီၤ. လဲၤထံၣ်လၢစပွဲဖီခိၣ်ဧါ စပွဲဖီလာ်, နၤတခွးယၤတခွး, နၤတခွဲဧါယၤတခွဲဧါ အီၣ်သကိးအီသကိးနာ်က့, ဒုၣ်ဒါတဟ့ၣ်လီၤကလီန့ၢ်နၤ ပကီၢ်ဘၣ်. ပမ့ၢ်သူၣ်လီသးကွံပထံပကီၢ်န့ၣ် ပကဘၣ်ဒုးန့ၣ်လီၤ. ကတလၢဒၣ် ကီၢ်ခိၣ်ဘးအူကၠံတုၤလၢဒၣ် ဖုဘိၣ်မၠးတုၤလၢဒၣ် ဖုကၠိနံၤန့ၣ် ကီၢ်ခိၣ်ကျၢၢ်သုးခိၣ်ကျၢၢ်သ့ၣ် ဒီးဖုကွဲၤထူဝ့ၣ် သုလဲၤထံၣ်ဒီးဒုၣ်ဒါပှံၤဘျီလဲၣ် သုဂ့ၢ်ဘျီမးတဘၣ်ဘၣ်. ဒုၣ်ဒါတဲလဲၣ် ဒုၣ်ဒါတဲသုမံသးလီ သုထံသုကီၢ်န့ၣ် ဒုးန့ၢ်က့ၤလီၤ. ပကဘၣ်ဒုးန့ၢ်က့ၤလီၤ. လၢနကလဲၤထံၣ်ဒီးတလၢစပွဲဖီခိၣ် လဲၤတရံးတုၤရ့သကိး အီၣ်သကိးအီသကိး ဃ့လၢထးခိၣ်န့ၣ် နဃ့တန့ၢ်ဘၣ်. ဒုၣ်ဒါတဲရှဲရှဲလီၤ နမ့ၢ်ဒိးနထံနကီၢ်ဒီးဒုး အခဲကနံၣ်န့ၣ် ပကွၢ်လၢ KNU အသုးမုၢ်ဒိၣ်တဒု အပဒိၣ်ပပှၢ်တဒုဃီ လၢနတဖဲးဖဲး လၢနတဆဲးကၠီၤ လၢနတယီၤယီၤ ဒုးတၢ်တဒုးတၢ် ဒုးက့ၤကၠိအီၤဒီး မၤကဒါထံဖိကီၢ်ဖိကမျၢၢ်အမဲာ် ဒုးလၢသယိၤဆီၣ်အဖီခိၣ် ပဖုကွဲၤထူဝ့ၣ်ဒီးဖုကၠိနံၤ အဲၣ်ဒိးအိၣ် အဲၣ်ဒိးလၢပယီၤပၢတၢ်သုဝဲသ့ၣ်ထီဘိလီၤ. တမ့ၢ်လၢအကစၢ်အဘူၣ်အတီၢ်ဒီးကသူၣ်ထီၣ်ဝဲဘၣ်. ဒီးတမ့ၢ်လၢအကစၢ် ဒီးပပှၤကလုာ် ကဒိးပၢဒိးဆှၢလီၤသးန့ၣ် တအဲၣ်ဝဲဘၣ်. အဲၣ်ဝဲလၢမ့ၢ်အီၤလဲၤဒိးပၢသုဝဲသ့ၣ်လီၤ. သုမ့ၢ်မၤဒံးတၢ်ပၢၢ်ဆၢဒ်န့ၣ် နဟးဝဲတၢ်ပၢၢ်ဆၢပူၤန့ၣ် မၤတံာ်တာ်တၢ်ပၢၢ်ဆၢတဂ့ၤ. တၢ်ပၢၢ်ဆၢအံၤယဲၢ်အနံၣ်အါလၢအါလံ. မၤတံာ်တာ်အီၤလၢတဂ့ၤ. ပကမျၢၢ်ဃီန့ၣ် အဲၣ်ဒိးဝဲဒၣ်လၢဒၣ်ထံကမၢၢ်ကီၢ်ကမၢၢ်တဂ့ၤ. မ်ပကအိၣ်ကဒီးပတၢ်ခွဲးတၢ်ယာ် ပအိၣ်ဒီးတၢ်သဘျ့ အဃိန့ၣ် သုမ့ၢ်မၤတံာ်မၤသကိးဒုၣ်ဒါဒီး သုမ့ၢ်လဲၤလၢ federal ဝဲန့ၣ် ဟးထီၣ်ဝဲလၢတၢ်ပၢၢ်ဆၢဝဲန့ၣ် က့ၤအိၣ်လၢကမျၢၢ်အလီၢ်န့ၣ် အန့ၣ်ရှဲရှဲဖိလီၤဝဲန့ၣ် သုက့ၤအိၣ်လၢကမျၢၢ်အလီၢ်န့ၣ် မၤတံာ်တာ်တၢ်ပၢၢ်ဆၢလၢတဂ့ၤ, တၢ်ပၢၢ်ဆၢယဲၢ်အနံၣ်အါလၢအါလံ. ပှၤအံၣ်စရ့လးဖိလဲၤလၢပှၢ်မုၢ်ကနၢကျါအနံၣ် 60 လၢပှၤအနံၣ် 60 မးတကးလၢၤဘၣ်. အနံၣ် 77 နံၣ်လံ ယဲၢ်ကပှဲၤလီၤ 80 လီၤ. အဃိန့ၣ် မၤတံာ်တာ်တၢ်ပၢၢ်ဆၢလၢအဂ့ၤ, ဖုဖုကွဲးသူဝ့ၣ်ဒီး ဖုကၠိနံၤဒီး မူတူစ့ဖိန့ၣ် မၤတံာ်တာ်တၢ်ပၢၢ်ဆၢလၢတဂ့ၤ, သုမၤတံာ်တာ်အံၤအါတလၢဝဲလံ. သုတၢ်အိၣ်မူဒီးသုတၢ်ဟူးတၢ်ဂဲၤဒီး မ့ၢ်အိၣ်ဒံးယသၢပျၢၤန့ၣ် ဟးဒီးဝဲလၢတၢ်ပၢၢ်ဆၢဝဲန့ၣ်, တဘၣ်တီခိၣ်ရိၣ်မဲလၢပပှၤကလုာ်လၢတဂ့ၤ. သုတဘၣ်သူၣ်ဒီးလၢပပှၤကလုာ်အဘီၣ်တီၢ်, သုသူၣ်ဒီးလၢသုဘူၣ်သုတီၢ်ဒီးန့ၣ်ဂ့ၤကတၢၢ်လီၤ. က့ၤအိၣ်လၢထံဖိကီၢ်ဖိဒီးကမျၢၢ်အလီၢ်န့ၣ် ပာ်ဖှိၣ်ဒီးပသး, အဝဲသုးအိၣ်ဝဲခံဒူၣ်အံၤ လီၤကီၢ်လီၤကၠီၤလီၤနံၤလီၤအ့လၢဒၣ် ကလုာ်ဂၤလၢထံဂၤကီၢ်ဂၤအမဲာ်ညါ, ယိၤတနီၤနီၤနံၤဘၣ်ဝဲဒၣ်, တနီၤနီၤသူၣ်ခုသးခုဝဲဒၣ်, ခီဖျိလၢပှၤကညီတဃူတဖိးဘၣ်အဃိန့ၣ်, ပှၤကညီမံၤဃူမံၤဖိးန့ၣ် တၢ်ဆၢကတီၢ်အယဲၢ်ကတၢၢ်ဒၣ်တနံၣ်ဒီးခံနံၣ်လီၤ. အဝဲန့ၣ်ပပၢဘၣ်က့ၤပဟီၣ်ကဝီၤ ပပၢဘၣ်က့ၤ ပတၢ်အိၣ်တၢ်ဆိးအလီၢ်, မၤတံာ်တာ်တၢ်ပၢၢ်ဆၢလၢတဂ့ၤ, ဖုဖုကွဲးထူဝ့ၣ်ဒီးဖုကၠီနံၤဒီး ဖုမူတူစ့ဖိဒီး မၤတံာ်တာ်တၢ်ပၢၢ်ဆၢလၢတဂ့ၤ, တီနံၤဒီးတၢ်ဒိၣ်မူဒီး မၤတံာ်တာ်တၢ်ပၢၢ်ဆၢလၢတဂ့ၤ, ဟးဒီးကွံာ်ဒီးက့ၤအိၣ်လၢထံဖိကီၢ်ဖိ ကမျၢၢ်အလီၢ်န့ၣ် သုက့ၤအိၣ်လၢထံဖိကီၢ်ဖိဒီးကမျၢၢ်အလီၢ်န့ၣ် တမ့ၢ်လၢသုကလီၤဒိဘၣ်, သုကျိၣ်သုစ့အိၣ်လၢဘၣ်န့ၣ် တဘၣ်တဖျၢၣ်မးန့ၣ် တၢ်တူၢ်လိာ်လၢၤဘၣ် အိၣ်တဖျၢၣ်ခံဖျၢၣ်လံ. ဟးတဝ့ၢ်, မၤတံာ်တာ်တၢ်ပၢၢ်ဆၢလၢဂ့ၤ, တဟါအံၤဒီးတဲဒၣ်ပှဲၤလီၤနီၤ, တၢ်ဘျုးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိဒီး ဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ. အဝံသးစူၤဒံးနီၤ, တၢ်ဂ့ၢ်အိၣ်တီၢ်ဒံးတခါဒံး, ပကတဲလၢတၢ်ဂ့ၢ်တခါအံၤမ့ၢ်တၢ်ဂ့ၢ်လၢအကါဒိၣ်လီၤ. အခဲအံၤန့ၣ်နီၤ, ပကတဲလၢန့ၣ် သုးက့လွံၢ် အပဒိၣ်ပပှၢ်တၢ်အခိၣ်နၢ်ပျဲလီၤဝဲဒၣ် ပှၤလၢ ကီၢ်ကၠီၣ်တဲာ်ကီးတပၤ လၢကဟးဒိန့ၢ်သုဝဲသ့ၣ် KNU ID စ့ၢ်ကီးလီၤ. တၢ်အနံၣ်အလါပှဲၤပှဲၤတၢ် 77 နံၣ်ဝဲအံၤန့ၣ် ကီၢ်သူ ပကတဲယဲလဲၣ်န့ၣ် KNU ID တအိၣ်ဒီးနီတဘျီဘၣ်. တုၤလၢကီၢ်သူလ့ၤ ဒုးအိၣ်ထီၣ်က့ၤဝဲဒၣ် ပကတဲလၢ ID မး သုဝဲသ့ၣ်န့ၣ်ကဲန့ၣ် မၤတၢ်ဒ်ဒီးထူၣ်ဝဲၤဘုကထိးခီလီၢ်လီၤ. အခဲအံၤန့ၣ် ဟးထီၣ်ပှၤဟံၣ်စ့ၢ်ကီးဒီး computer ကီးလံ, ဒ်လၢကီၢ်ကၠီၣ်တဲာ်ပူၤန့ၣ်, အဃိဒီးထံဖိကီၢ်ဖိဒီးကမျၢၢ်, သုမ့ၢ်အဲၣ်ဒိးလဲၤဆူတၢ်သဘျ့ပူၤ, သုမ့ၢ်အဲၣ်ဒိးလဲၤ independent န့ၣ် တဘၣ်ဒိတဂ့ၤ. ယသုမ့ၢ်အဲၣ်ဒိးလဲၤလၢ federal ခီန့ၣ်ဒိ, သုမ့ၢ်အဲၣ်ဒိးလၢ သုထံသဘျ့ကီၢ်သဘျ့န့ၣ် ဒိလၢကီၢ်သူလ့ၤ ID န့ၣ်, တဘၣ်ဒိ KNU ID တဂ့ၤ. အဝဲန့ၣ်မ့ၢ်ဒၣ် တၢ်မၤတံၤမၤသကိးဒီး ပယီၤ မၤတံၤမၤသကိးဒီးဒုၣ်ဒါလီၤ. အဃိန့ၣ်ခဲအံၤန့ၣ် ပျဲလီၤဝဲဒၣ်လံ ဟးစိာ်ဒီး computer ဒီးကၤရူၢ်ကၤရၤအံၤလၢပှၤဟံၣ်န့ၣ်, သုးက့လွံၢ်အပဒိၣ် အခိၣ်အနၢ်ပျဲလီၤဝဲဒၣ် ပှၤဟးဒိန့ၢ်ဒၣ် ပ KNU ID န့ၣ်ဝဲဒၣ်, အဝဲန့ၣ် ထူၣ်ဝဲၤဘၢထီကီလီၤလံ. ကီၢ်သူလ့ၤမ့ၢ်တမၤတၢ်ဘၣ် ID ဘၣ်န့ၣ် အဝဲသ့ၣ် တနီၣ်မၤတၢ်ဝဲလၢၤဘၣ်, တနီၣ်မၤဝဲဘၣ်. တၢ်အနံၣ် 77 နံၣ်န့ၣ် KNU ကရၢဖုလဲၤအုၣ်သးတဘ့ၣ်မးတအိၣ်ဘၣ်. အခဲအံၤန့ၣ် တုၤလၢကီၢ်သူလ့ၤကမၤတၢ် ID န့ၣ် အဝဲသ့ၣ်န့ၣ်က့ ကတြၢၢ်ဒီးကီးလံ, ကတြၢၢ်ဒီးကီးလံ. အဝဲန့ၣ်မ့ၢ်ဝဲဒၣ်ထူၣ်ဝဲၤဘၢထီကီလီၤလီၤ. အဃိန့ၣ် ယတဲပလီၢ်ထံဖိကီၢ်ဖိဒီးကမျၢၢ် ပှၤဘၣ်မူဘၣ်ဒါလၢကဟးဒိသု ID န့ၣ် တၢ်ကဒုးသ့ၣ်ညါသုလီၤ. တနီၤကလဲၤထီၣ်လၢပှၤအံၤ ပဟဲဒိသု ID ကီၢ်သူလ့ၤ ID ကလဲၤ ပလီၢ်သုတၢ် တၢ်ကလဲၤလဲၤလီၤန့ၣ်သုယန့ၣ်, န့ၣ်ဆၢကတီၢ်ခဲအံၤန့ၣ် အဝဲသ့ၣ်ပှၤလဲၤထီၣ်ပှၤအံၤန့ၣ် ခဲအံၤန့ၣ် ပဟဲဒိနၤကီၢ်သူလ့ၤ ID မတၤမတၤလဲၣ် အကတၢၢ်တမ့ၢ်ကီၢ်သူလ့ၤ ID ဘၣ်, မ့ၢ်ဒၣ် KNU ID လီၤ. အဃိန့ၣ်ပလီၢ်သုသး ယဒုးသ့ၣ်ညါပထံဖိကီၢ်ဖိဒီးကမျၢၢ်လၢကီၢ်ချၢကီၢ်ပူၤနီၤ, ဘၣ်ဃးလၢကီၢ်သူလ့ၤ ID န့ၣ်နီၤ လၢပထံလီၢ်ကီၢ်ပူၤနီၤ ပှၤအဲၣ်ဒိးဒိပၢပၢလီၤ. ဘၣ်ဆၣ်န့ၣ်ကတၢ်ဆၢကတီၢ်တတုၤအိၣ်သုဒံးဘၣ်. တၢ်ဆၢကတီၢ်မ့ၢ်တုၤအိၣ်သုတဘျီတလိၣ်ဘၣ်. တၢ်ပကတဲဝဲလၢကီၢ်သူလ့ၤ ဒုးအိၣ်ထီၣ်က့ၤဝဲဒၣ်ဝဲန့ၣ် တၢ်တအိၣ်ဒံးအါနံၣ်ဒဲး, တၢ်ဖဲဒၣ် KNU အိၣ်ဝဲဒၣ်နံၣ် 77 နံၣ်မးဒီး ဖဲဒၣ် ကရၢဖိအလဲၤအသးတဘ့ၣ်မးတန့ၢ်ဘၣ်အံၤ. အဃိန့ၣ် ပဝဲဒၣ် ပကီၢ်သူလ့ၤအံၤဒ်ဝဲန့ၣ် တၢ်ဒုးအိၣ်ထီၣ်ဝဲဒၣ် ဖဲဒၣ် ပပာ်မၤဖဲဒၣ် တနံၣ်မးတအိၣ်ဒံးဘၣ်. အဃိန့ၣ် ဝံသးစူၤအိၣ်ခိးဆူၣ်သးအီၤ. အဃိန့ၣ် ပလီၢ်သုသးလၢတၢ် ပကတဲလဲၣ် ထွံၣ်မံၤသိဒီးသိအဖးအံၤကရၢန့ၣ် ကလဲၤလံာ်လဲၤလီအဖုသုနီၤ. ကလဲၤလံာ်လဲၤလီအဖုသု. အဃိန့ၣ် ခဲနံၣ်နၢ်ဟူလၢ လဲၤထီၣ်ပှၤအံၤဒီးတဲဝဲဒၣ် ပဟဲဒိလၢသု ID ဘၣ်ဃးလၢကီၢ်သူလ့ၤ ID အဃိန့ၣ် တၢ်ကလဲၤလံာ်လဲၤလီအဖုသု ပလီၢ်သုသး အဝဲန့ၣ်မ့ၢ်ဒၣ်ထွံၣ်ဝဲဘၢထီၣ်ခီလီၤလီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိနီၤ မ်သုကဘၣ်မုာ်ထီဘိတက့ၢ်.